2K, Radio 2 Karen. အိၣ်ဆူၣ်ချ့ကိးဂၤ R2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၣ်အံၤ 2024 နံၣ် လါ February 9 သီအနံၤ လၢ R2K ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ကလံၤကျါဒီးကျိဖးဒိၣ်တဖၣ်အဃိ ဝ့ၢ်စယဲၣ်ကၠံကမျၢၢ်တဖၣ် တၢ်သံတၢ်ပှၢ်အိၣ်ထီၣ်တၢ်ကစီၣ်, သုးကီၣ်ကးဒီးအပှၤမၤသကိးတၢ်တဖၣ် ပညိၣ်ခးမၤဟးဂူာ်ဟးဂီၤ ပအိၣ်သီခါဖၠးတဖၣ်ဒီး ဒူသဝီတဖၣ်တၢ်ကစီၣ်, သုးကီၣ်ကးလၢမၤသံမိၢ်ဒၢ ဖိသၣ်ဒီးကမျၢၢ်တဖၣ် တၢ်ကတီၤထီၣ်အီၤလၢသုးကီၣ်မ့ၢ်ဟံးန့ၢ်ဂ့ၢ်ဝီအဂီၢ် ကီၢ်ကရ့ၣ်နံၣ်တၢ်ပၢၢ်ဆၢပၢပြးကီၣ်ကးဃ့ထီၣ်တၢ်ကစီၣ်ဒီး တၢ်ကပာ်ပနီၣ်ကဘီယူၤသုးတယူၤတၢ်လီၢ် No Fly Zone အဂီၢ် ထံဂုၤကီၢ်ဂၤဒီးထံကီၢ်လၢအိၣ်ဘူးတဖၣ် NUG ဒီး IEC ဃ့ထီၣ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 2 တီအူကီၢ်ရ့ၣ် ထီတတူၢ်ကီၢ်ဆၣ် ဝ့ၢ်စယဲၣ်ကၠံ နီၣ်ဂံၢ် 73 ခီချ့သုးရ့ၣ်အံၤ စးထီၣ်ဖဲလါ February 7 သီအနံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး ကမျၢၢ်တၢ်ဒီသဒၢသုးပာ်ဖှိၣ်တဖၣ် လဲၤနုာ်လီၤဒုးဝဲဒီး ခံခီခံကပၤတၢ်ဒုးဆူၣ်ထီၣ်ဝဲန့ၣ်လီၤ. တၢ်ဒုးအပူၤ သုးကီၣ်ကးတကပၤ ဟဲခးလီၤတၢ်လၢကလံၤကျါဒီးကျိဖးဒိၣ်တဖၣ်အဃိ လီၢ်ကဝီၤကမျၢၢ် 50 ဘျဲၣ်သံတ့ၢ်ဝဲအဂ့ၢ် စယဲၣ်ကၠံလီၢ်ကဝီၤကမျၢၢ်တဂၤလၢတအဲၣ်ဒိးပာ်ဖျါမံၤတဂၤတဲဝဲန့ၣ်လီၤ. လီၢ်ကဝီၤကမျၢၢ်ဖိသံအိၣ်လီၤ. တၢ်ဟဲခးလီၤတၢ်ဒီးကဘီယူၤဖဲတၢ်ဖီခိၣ်လီၤ. ခးလီၤဝဲဒၣ်လၢ ကမျၢၢ်လၢဃ့ၢ်တဖၣ်အကျါအဃိ ဖဲန့ၣ်ပှၤသံအိၣ်လီၤ. တၢ်ခးလီၤကျိဖးဒိၣ်အဃိ ပှၤသံအိၣ်စ့ၢ်ကီးလီၤ. ပှၤသံအစိာ်ကျါစ့ၢ်ကီး တၢ်ဒိလီၤဃာ်မ့ၢ်ပူၤလီၤ. ကျဲကပၤစ့ၢ်ကီး တၢ်ခးအီၤအဃိ ပှၤသံအိၣ်စ့ၢ်ကီးလီၤ. ဖိသၣ်ဒီးပှၤသးပှၢ်တဖၣ် သံလၢကျဲကပၤဖဲပူၤန့ၣ်လီၤ. တၢ်မ့ၢ်လဲၤထၢအစိာ်န့ၣ် အစိာ်ဖီလာ်အိၣ်ဒီးမ့ၣ်ပိၢ်တဖၣ် တၢ်ပာ်တ့ၢ်ဃာ်ဒ်န့ၣ် အၢအၢနးနးလီၤ. ပှၤသံအိၣ်အါအါဂီၢ်ဂီၢ်လီၤ. ပှၤသံနီၣ်ဂံၢ်နီၣ်ဒွးန့ၣ် ယထံၣ်ဘၣ်အီၤဖးအါလီၤ. ကအိၣ်ညါ 40 50 ဃၣ်ဃၣ်လီၤ. ထဲလၢယဟးကျဲတဘိဒၣ်လဲာ်န့ၣ် ကအိၣ် 50 ဘျဲၣ်ညါလီၤ. ဒီးတကးဒံးဘၣ် Spring Valley ခီလၣ်ပှၤတဲတၢ်ပၢတဂၤစ့ၢ်ကီးတဲဝဲလၢ အဝဲသ့ၣ်ဟဲခးလီၤတၢ်လၢကဘီယူၤတဘိယူၢ်ဃီအဃိ လီၢ်ကဝီၤကမျၢၢ်တဖၣ် ဘၣ်ဃ့ၢ်ပူၤဖျဲးသးကတီၢ် သံဝဲအိၣ်န့ၣ်လီၤ. ပှၤသံကအိၣ်အဂၤ 10 ဘျဲၣ်န့ၣ် ပသ့ၣ်ညါဘၣ်န့ၣ်လီၤ. ပှၤလၢဘၣ်ဒိဘၣ်ထံးတခီအိၣ်အါမးလီၤ. ဖိသၣ်တဖၣ်စ့ၢ်ကီးပာ်ဃုာ်ဝဲန့ၣ်လီၤ. တၢ်ခးလီၤစ့ၢ်ကီးကျိဖးဒိၣ်တဘိယူၢ်ဃီန့ၣ်လီၤ. မ့မ့ၢ်ကမျၢၢ်တခီ ဘၣ်ဒိဘၣ်ထံးအိၣ်အါမးလီၤ. ဟံၣ်ဃီတဖၣ်စ့ၢ်ကီး ဟးဂူာ်ဟးဂီၤကွံာ်ဝဲန့ၣ်လီၤ. ကတီၢ်ခဲအံၤ မ့မ့ၢ်တီအူတကပၤ တၢ်မၤစၢၤပူၤဖျဲးသးအိၣ်ဝဲအဂ့ၢ် အဝဲတဲဝဲန့ၣ်လီၤ. ခလရ 73 စယဲၣ်ကၠံ ပၢၤကီၢ်သုးကလၢၤဒီး ချောင်းဖျားသုးကလၢၤတဖၣ် တၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်ဝံၤ ကတီၢ်ခဲအံၤ တၢ်အိၣ်သးတခီဒု တၢ်တသ့ၣ်ညါလီၤတံၢ်ဒံးဘၣ်အဂ့ၢ် တဲဝဲန့ၣ်လီၤ. ခဲလၢာ်န့ၣ် ကအိၣ်အကလးဘျဲၣ်ညါ လၢဟဲတုၤလၢပဝဲဒဲကဝီၤတဖၣ်တခီ ကအိၣ် 3000 ညါ တနံၤညါအံၤဒီး ခဲမုၢ်ဆ့ၣ်စ့ၢ်ကီး ကဟဲအါထီၣ်အဃိ တၢ်တဲလီၤတံၢ်တန့ၢ်ဒံးဘၣ်. ပှၤအါဒၣ်တက့ၢ်န့ၣ် လဲၤအိၣ်ဝဲဒၣ်လၢအဘူးအတံၢ်တဖၣ်အဟံၣ်န့ၣ်လီၤ. မ့မ့ၢ်လၢပဝဲဒဲကဝီၤန့ၣ် ဟဲလီၤလၢပှၤလၢအဒိးသန့ၤသးတအိၣ်ဒီး ပှၤလၢမုၢ်ကျိၤဝဲၤကွာ်တဘၣ်လိာ်ဘၣ်စးလီၤအဂ့ၢ် တီအူဝ့ၢ် ကမျၢၢ်ဒီးတၢ်မၤစၢၤပှၤဂ့ၢ်ဝီကရၢဖိလၢအမၤစၢၤပှၤဃ့ၢ်သုးပှၤလီၢ်အိၣ်ကမှံဖိတဂၤတဲဝဲန့ၣ်လီၤ. မ့မ့ၢ်လၢဝ့ၢ်စယဲၣ်ကၠံအပူၤ ကမျၢၢ်အိၣ်တဘူၣ်နီတဂၤလၢၤဘၣ်အဃိ ဃ့ၢ်ပူၤဖျဲးသးလဲၤလံအဂ့ၢ် အဝဲတဲဝဲန့ၣ်လီၤ. မ့မ့ၢ်လၢဝ့ၢ်စယဲၣ်ကၠံအပူၤ ကမျၢၢ်အိၣ်တဘူၣ်နီတဂၤလၢၤဘၣ်အဃိ ဃ့ၢ်ပူၤဖျဲးသးလဲၤလံ. သဝီကပိာ်ကပၤစ့ၢ်ကီး ကမျၢၢ်လၢအိၣ်ကးတံာ်သးတဖၣ်အိၣ်ဝဲဒီး ပှၤလၢမၤစၢၤပူၤဖျဲးသးတဖၣ် ဆဲးကျိးဆဲးကျဲမၤစၢၤဝဲန့ၣ်လီၤ. တၢ်အိးထီၣ်န့ၢ်ဝဲတစိၢ်တလီၢ်ပှၤဃ့ၢ်သုးပှၤလီၢ်အိၣ်ကမှံဒဲကဝီၤတဖၣ်ဖဲ ဝ့ၢ်တီအူသီခါဖၠၣ်တဖၣ်ဒီး ခရံာ်ဖိတၢ်ဘါယွၤသရိာ်တဖၣ်အပူၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. R2K Radio 2 Karen. သုးကီၣ်ကးဒီးအပှၤမၤသကိးတၢ် ဂဲၤကီၢ်သူတဖၣ် ပညိၣ်ခးမၤဟးဂူာ်ဟးဂီၤ ပအိၣ်သီခါဖၠၣ်တဖၣ် ဒူသဝီတဖၣ်ဒီး ဝ့ၢ်တဖၣ်အဂ့ၢ် PNLA ထုးထီၣ်ပာ်ဖျါဃာ်ဝဲန့ၣ်လီၤ. ဖဲမဟါနံၤ လါ February 8 သီနံၤ ဂီၤ 8 နၣ်ရံၣ်ဃၣ်ဃၣ်ဆၢကတီၢ်န့ၣ် သုးကီၣ်ကးဒီးဂဲၤကီၢ်သူတဖၣ် ပညိၣ်ခးလီၤကျိဖးဒိၣ်အဃိ ထံတမီသီခါဖၠၣ်လၢအိၣ်စီၤစုၤဒီး စံၣ်စဲၣ်ဝ့ၢ် မံလးနွံမံလးသီခါဖၠၣ်ကရၢၢ်ပူၤ တၢ်သူၣ်ထီၣ်တဖၣ်ဟးဂီၤကွံာ်ဝဲန့ၣ်လီၤ. တၢ်လီၢ်တဖၣ်အံၤ တမ့ၢ်တၢ်ဒုးကဲထီၣ်သးတၢ်လီၢ်ဘၣ်အသိး တမ့ၢ်စ့ၢ်ကီး ပအိၣ်ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် PNLA အိၣ်ဆီလီၤသးတၢ်လီၢ်စ့ၢ်ကီးဘၣ်အဂ့ၢ် ကွဲးဖျါဃာ်ဝဲန့ၣ်လီၤ. ဖဲမဟါနံၤစ့ၢ်ကီး သုးကီၣ်ကးခးလီၤကျိဖးဒိၣ်ဆူ စံၣ်စဲၣ်ဝ့ၢ်မုၢ်ထီၣ်တပၤ ဒူသဝီတဖျၢၣ်အပူၤအဃိ လဲၤလီၤတဲာ်ပိၢ်ဖးထီၣ်ဝဲဒၣ်ဖဲ သီခါဖၠၣ်ကရၢၢ်ကပၤန့ၣ်လီၤ. သုးကီၣ်ကးအံၤ ပညိၣ်မၤဟးဂီၤတီတီ ပအိၣ်တၢ်ဘူၣ်တၢ်ဘါတၢ်သူၣ်ထီၣ်တဖၣ်လီၤအဂ့ၢ် ပာ်ဖျါဃာ်ဝဲန့ၣ်လီၤ. R2K Radio 2 Karen. ကီၢ်ကရ့ၣ်နံၣ်ပူၤ မိၢ်ဒၢဖိသၣ်ဒီး ကမျၢၢ်တဖၣ်အဖီခိၣ် သုးကီၣ်ကးတၢ်မၤသံမၤဝီတဖၣ် ကကတဲာ်ကွံာ်အဂီၢ် တၢ်ကတီၤထီၣ်အီၤလၢ ထံဂုၤကီၢ်ဂၤသုးကီၣ်မ့ၢ်ဝဲၤဒၢး သမံသမိးဟ့ၣ်တၢ်စံၣ်ညီၣ်အဂီၢ် ထံဂုၤကီၢ်ဂၤတၢ်ကရၢကရိတဖၣ်လၢ ဒ်သိး ဘီမုၢ်စၢဖှိၣ်ကရၢ ထံကီၢ်လၢအိၣ်ဘူးတဖၣ်တကပၤ ကဟ့ၣ်ကဒီးတၢ်မၤစၢၤတူၢ်လိာ်တီၤလီၤတဖၣ်အဂီၢ် ကီၢ်ကရ့ၣ်နံၣ် တၢ်ပၢၢ်ဆၢပၢပြးကီၣ်ကး IEC တဲဆီၣ်တခူထီၣ်ဃာ်ဝဲန့ၣ်လီၤ. ဖဲလါဖ့ၤဘြူၤအါရံၤ 4 သီနံၤ ဟါခီကတီၢ်န့ၣ် သုးကီၣ်ကးအသုး ခလရ 249 ဂံၢ်ဘါအိၣ် 60 ဂၤလၢအိၣ်ဆီလီၤသးဖဲ တောင်ကြီးကီၢ်ဆၣ် မၠဲၣ်ပၠ့ၣ်တဖၣ် လၢရှါထီၣ်ကီၢ်ဆၣ်အပူၤ ကမျၢၢ်ဟံၣ်ဖိဃီဖိသၢဒူၣ်လၢ ဃ့ၢ်အိၣ်ကဒုဖဲ ခူပူၤတဖၣ် က့ၤဖီၣ်ဝဲဒီး သူဝဲဒံးပှၤကညီတၢ်ဒီသဒၢအသိးအဂ့ၢ် အလီၢ်ခံဖဲလါဖ့ၤဘြူၤအါရံၤ 5 သီအနံၤ ဂီၤခီနၣ်ရံၣ်ဃၣ်ဃၣ်န့ၣ် ကမျၢၢ်လၢက့ၤဖီၣ်ဝဲ ဖိသၣ်သၢဂၤ မိၢ်ဒၢတဂၤပာ်ဃုာ် ပိာ်မုၣ်သၢဂၤ ခူသၣ်အပူၤ ဖိသၣ်တဂၤဒီးပိာ်ခွါတဂၤခဲလၢာ်ပာ်ဖှိၣ် နွံဂၤ တၢ်မၤသံဝဲအၢအၢသီသီန့ၣ်လီၤ. ဖဲတသီဃီဝဲန့ၣ်အပူၤ လၢဒံၣ်မီဆိကီၢ်ဆၣ် ဒီးစံၣ်အံသဝီဒီး လွဲနၣ်ဖးသဝီတဖၣ်အပူၤ သုးကီၣ်ကးအသုး ဟဲခးလီၤတၢ်လၢကလံၤကျါဒီး ကျိဖးဒိၣ်တဖၣ်အဃိ ပှၤကၠိဖိလၢတၢ်ကမၣ်တအိၣ်လွံၢ်ဂၤ ပိာ်ခွါတဂၤပာ်ဃုာ် ခဲလၢာ်ယဲၢ်ဂၤဘၣ်သံဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်ကဲထီၣ်အသးအၢအၢသီသီဒ်သိးအံၤန့ၣ် မ့ၢ်သုးကီၣ်ကးအသုးအတၢ်မၤကမၣ်ဟီၣ်ခိၣ်ဖိခွဲးယာ်ဂ့ၢ်ဝီဒီး သုးကီၣ်မ့ၢ်တၢ်မၤကမၣ်တဖၣ်လၢ တၢ်ပညိၣ်အိၣ်အပူၤ မ့ၢ်တၢ်ပညိၣ်ဒုးဝဲထံဖိကီၢ်ဖိကမျၢၢ်တဖၣ်ဝံၤ တၢ်မၤဒ်သိးအံၤန့ၣ် ဂ့ၢ်လိာ်ထီဒါဝဲအဂ့ၢ် ကီၢ်ကရ့ၣ်နံၣ်တၢ်ပၢၢ်ဆၢပၢပြးကီၣ်ကး IEC ဘိးဘၣ်ရၤလီၤဝဲန့ၣ်လီၤ. တၢ်မၤကမၣ် ဟီၣ်ခိၣ်ဖိခွဲးယာ်အၢအၢသီသီ ဒ်သိးတပယူာ်ဃီအံၤ တၢ်မၤကမၣ်တဖၣ် ကကတဲာ်ကွံာ်အဂီၢ် ထံဂုၤကီၢ်ဂၤတၢ်ကရၢကရိလၢ ဒ်သိး ဘီမုၢ်စၢဖှိၣ်ကရၢဒီး ထံကီၢ်လၢအိၣ်ဘူးတဖၣ်တကပၤ ပှၤလၢမၤကမၣ်ကီၢ်မ့ၢ်တၢ်မၤကမၣ်တဖၣ်လၢ ထံဂုၤကီၢ်ဂၤသုးကီၣ်မ့ၢ်ဝဲၤဒၢးအပူၤ တၢ်ကသမံသမိးဟ့ၣ်တၢ်စံၣ်ညီၣ်အဂီၢ်ဒီး ပှၤလၢတူၢ်ဘၣ်တၢ်တဖၣ်လၢအမ့ၢ် ပိာ်မုၣ်ဖိသၣ်ဒီးကမျၢၢ်တဖၣ်အဂီၢ် တၢ်ဆီၣ်ထွဲမၤစၢၤတူၢ်လိာ်တီၤလီၤတဖၣ် တၢ်ကဟ့ၣ်ဘၣ်အီၤအဂီၢ် ကီၢ်ကရ့ၣ်နံၣ်တၢ်ပၢၢ်ဆၢပၢပြးကီၣ်ကး IEC ဃ့ၢ်ထီၣ်ဃာ်ဝဲန့ၣ်လီၤ. ဟံၣ်ဖိဃီဖိလၢကွၢ်ဆၢၣ်မဲာ်ဘၣ် တၢ်လီၤသူၣ်အုးသးအုး တၢ်ကဲထီၣ်သးဒ်သိးအံၤဒီး ပှၤလၢတူၢ်ဘၣ်တၢ်လၢအမ့ၢ် ဖိဒံဖိသၣ်ပိာ်မုၣ်ဒီး ကမျၢၢ်ထံဖိကီၢ်ဖိတဖၣ်အဂီၢ် တၢ်ကဒုးအိၣ်ထီၣ်န့ၢ်ဘၣ်အီၤ တၢ်တြီတတြၢ်ဝံၤ သုးမီၤစိရိၤဒီးကယဲၢ်မ့ၢ် မီၤစိရိၤခဲလၢာ်ကကတဲာ်ကွံာ်တစု ကမၤထွဲဝဲအဂ့ၢ် ကီၢ်ကရ့ၣ်နံၣ်တၢ်ပၢၢ်ဆၢပၢပြးကီၣ်ကး IEC ဟ့ၣ်ဒုးသ့ၣ်ညါဃာ်ဝဲန့ၣ်လီၤ. R2K Radio Karen. ကီၢ်ပယီၤလၢသုးဝ့ၢ်ဝီ တၢ်သဘံၣ်သဘုၣ်ကဲထီၣ်အံၤ တၢ်လီၢ်လၢကမျၢၢ်ထံဖိကီၢ်ဖိအိၣ်ကဒုအလီၢ်တဖၣ် တၢ်ကပာ်ပနီၣ်န့ၢ်ဝဲ ကဘီယူၤသုးတယူၤတၢ်လီၢ်အဂီၢ် ဒီကလုာ်ဃုဖိပဒိၣ် NUG ဒီး ကီၢ်ကရ့ၣ်နံၣ်တၢ်ပၢၢ်ဆၢပၢပြးကီၣ်ကး IEC တဖၣ် ဃ့ၢ်ထီၣ်ဝဲထံဂုၤကီၢ်ဂၤဒီး ထံကီၢ်လၢအိၣ်ဘူးတဖၣ်လီၤ. ကီၢ်ကရ့ၣ်နံၣ် ဒံၣ်မီဆိကီၢ်ဆၣ်အပူၤ အပူၤကွံာ်လါဖ့ၤဘြူၤအါရံၤ 5 သီအနံၤ ဘၣ်ထွဲဒီး သုးကီၣ်ကးကလံၤကျါအတၢ်လဲၤခးလီၤတၢ်အဖီခိၣ် NUG ဒီး IEC ဃ့ၢ်ထီၣ်ဝဲဒ်သိးအံၤန့ၣ်လီၤ. ကမျၢၢ်ထံဖိကီၢ်ဖိလၢဘၣ်ကီဘၣ်ခဲအိၣ်တၢ်လီၢ်အပူၤ သုးကီၣ်ကးကဘီယူၤ ဟဲယူၤသုတအိၣ်တဂ့ၤအဂီၢ် လိၣ်ဝဲဒၣ်လၢတၢ်ကပာ်ဖှိၣ်မၤထွဲဝဲန့ၣ်လီၤ. မ့ၢ်တၢ်လၢကြၢးမးလံအဂ့ၢ် NUG ဟီၣ်ခိၣ်ဖိခွဲးယာ်ကိတိာ် ဦးအောင်မျိုးမင်း တဲဝဲလီၤ. ဒံၣ်မီဆိကီၢ်ဆၣ်အပူၤ သုးကီၣ်ကးအသုးဟဲခးလီၤတၢ်လၢကလံၤကျါဖဲ ဒီးစံၣ်အံသဝီဒီး လွဲနၣ်ဖးသဝီပူၤအဃိ ဒီခၢၣ်သးကၠိဖိလွံၢ်ဂၤဒီး ပိာ်ခွါတဂၤဘၣ်သံဝံၤ ဘၣ်ဒိဘၣ်ထံးဝဲ 36 ဂၤန့ၣ်လီၤ. သုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤ 3 နံၣ်အတီၢ်ပူၤ သုးကီၣ်ကးတကပၤ တၢ်လီၢ်လၢတၢ်ဒုးကဲထီၣ်ဟီၣ်ကဝီၤတဖၣ်အပူၤ ခးလီၤဝဲလၢကလံၤကျါအဘျီ 500 ဝံၤ တၢ်သိၣ်လိကၠိအဖျၢၣ် 50 ဘျဲၣ်ဘၣ်ဟးဂီၤဝံၤ ဖိသၣ်လၢသးနံၣ်တပှဲၤ 630 ဂၤဘၣ်သံဝဲန့ၣ်လီၤ. သုးကီၣ်ကးကလံၤကျါတၢ်ခးလီၤတၢ်အပူၤ တၢ်ခးလီၤတၢ်ဖဲ ပစံၣ်ကၠံ အနၢ်ပၣ်ဒီး မီၣ်လၢခးတဖၣ်အပူၤန့ၣ် ပှၤဘၣ်သံဝဲဒီဒူၣ်ဒီထၢန့ၣ်လီၤ. လၢတၢ်န့ၣ်အဃိ NUG ဃ့ၢ်ထီၣ်ဝဲဒ်သိး တၢ်ကပာ်ပနီၣ်န့ၢ် ကဘီယူၤသုးတယူၤတၢ်လီၢ် No Fly Zone န့ၣ်လီၤ. တၢ်ဃ့ၢ်ထီၣ်အဖီခိၣ် ထံဂုၤကီၢ်ဂၤတကပၤ မ့ၢ်ပာ်ပနီၣ်န့ၢ်ဝဲ ကဘီယူၤသုးတယူၤတၢ်လီၢ် No Fly Zone န့ၣ် တၢ်အိၣ်ခိးကွၢ်သနူတခါ တၢ်ကဘၣ်ပာ်လီၤဃာ်လိၣ်ဝဲအဂ့ၢ် ကဘီယူၤမ့ၢ်ဟဲနုာ်လီၤန့ၣ် တၢ်ဟံးန့ၢ်ဂ့ၢ်ဝီအဂီၢ် တၢ်ရဲၣ်တၢ်ကျဲၤတခါလိၣ်ဝဲအဃိ ကကဲထီၣ်အဂီၢ် တၢ်မုၢ်လၢ်စးဒိၣ်မးအဂ့ၢ် NUG တဲဝဲလီၤ. လၢအခဲအံၤအလီၢ်ခံ အသၢထီၣ်ဝဲလီၤ. တၢ်လၢကဲထီၣ်အသးသ့စှၤကကဲထီၣ်အဂီၢ် တၢ်ဘၣ်မၤအီၤတၢ်ဆၢကတီၢ်တုၤဃီၤလံ. တၢ်ပာ်ပနီၣ်မ့ၢ်န့ၢ်ဒ်သိးအံၤန့ၣ် ကမျၢၢ်လၢတၢ်ကမၣ်တအိၣ်ဒီး ဖိဒံဖိသၣ်အတၢ်သံတၢ်ပှၢ် တၢ်မၤလီၤစှၤကန့ၢ်ဝဲလီၤ. လၢတၢ်န့ၣ်အဃိ ပမ့ၢ်တဲလၢတကဲထီၣ်ဘၣ်အလီၢ်န့ၣ် ဘၣ်တဲလၢကဲထီၣ်သ့ ကမၤတူၢ်ကဲထီၣ်ဒ်န့ၣ်မးဒီး ဘၣ်ပာ်သးလၢပဒီသဒၢသ့အဃိဒီး ဃ့ၢ်ထီၣ်ဝဲထံဂုၤကီၢ်ဂၤအဂ့ၢ် ဦးအောင်မျိုးမင်း တဲဝဲလီၤ. လၢကတီၢ်အံၤ တၢ်ကဒီသဒၢကလံၤကျါ တၢ်ဟဲခးလီၤတၢ်အဂီၢ် တၢ်ခူၣ်ဃာ်တၢ်အိၣ်ခူသူၣ်အလီၢ်တဖၣ် ကလံၤကျါတၢ်လီၤဘၣ်ယိၣ်အဂီၢ် တၢ်ဟ့ၣ်တၢ်ဒီသဒၢတၢ်သ့ၣ်ညါနၢ်ပၢၢ်တဖၣ် တၢ်သိၣ်လိကၠိအပူၤ တၢ်မၤစှၤလီၤကၠိဖိနီၣ်ဂံၢ်တဖၣ် တၢ်ဘၣ်မၤဒ်သိးသုတအိၣ်ဖျိဖျိဖျါဖျါအဂီၢ် တၢ်ဆိကမိၣ်တဖၣ်အိၣ်ဝဲအဂ့ၢ် ကရ့ၣ်နံၣ်တၢ်ပၢၢ်ဆၢပၢပြးကီၣ်ကး IEC တဲဝဲလီၤ. R2K.